ဂီၤနံၤဟါနၤလၢအပူၤဖုၣ်ဖိ, ဒုးသ့ၣ်ညါသုတၢ်ကစီၣ် က့ၤခါသးခါ, တၢ်ကစီၣ်ခီၣ်ထံးတခါန့ၣ်နီၤ, အဝဲမ့ၢ်အီၤလဲၣ်, အဝဲဟ့ၣ်လီၤတၢ်ကလုၢ်လၢ ထံဖိကီၢ်ဖိသ့ၣ်တဖၣ်န့ၣ် ကဘၣ်သူစှၤလီၤဝဲဒၣ်လီမ့ၣ်အူ ဒီးဘၣ်သူစှၤလီၤဝဲဒၣ်သိ, ခီပညီစဲးသိသ့ၣ်တဖၣ်, ဒီးထံသ့ၣ်တဖၣ်, ခီပညီလၢအဂီၢ်န့ၣ် ကဲထီၣ်တၢ်ကီတၢ်ခဲတခါခါလံနီၤ. ဘၣ်မနုၤအဃိလၢအဝဲဟ့ၣ်လီၤတၢ်ကလုၢ်လၢ တၢ်ကဘၣ်သူစှၤလီၤဝဲဒၣ် အဝဲ သိလ့ၣ်အသိမး, သိလ့ၣ်အသိ တၢ်လၢစဲးသိသ့ၣ်တဖၣ် သိလ့ၣ်အသိ ဒီးထံ လၢပှၤအီၣ်ပှၤသူစှၤလီၤအီၤ, ဒ်သိးစ့ၢ်ကီး လီမ့ၣ်အူစ့ၢ်ကီး တၢ်သူစှၤလီၤဒီး ပသ့ၣ်ညါဘၣ်လၢ ဝ့ၢ်ပူၤန့ၣ်ခဲအံၤ လီမ့ၣ်အူသ့ၣ်တဖၣ်န့ၣ် အဝဲဟဲတဘၣ်ဂီၢ်လၢၤဘၣ်မး, ခီပညီ တနံၤတီၢ်ပူၤန့ၣ် လီမ့ၣ်အူဟဲလီၤ 4 နၣ်ရံၣ် 5 နၣ်ရံၣ် တုၤ 8 နၣ်ရံၣ် တုၤဖဲန့ၣ်လီၤ. အါန့ၢ်နံၣ်တဟဲမး အါတက့ၢ်လၢအလီၤပံာ်မး အဃိသတးဒီး ကဲတၢ်ကီတၢ်ခဲလၢဒူဖိသဝီဖိလၢအဝ့ၢ်ပူၤသ့ၣ်တဖၣ်အဂီၢ်လီၤ. အမ့ၢ်ဒၣ် တၢ်ကစီၣ်တခါလၢသုးမီၤစိရိၤအခိၣ်လၢအမ့ၢ်ဒၣ်မ့ၢ်အီၤလဲၣ်န့ၣ် ဟ့ၣ်လီၤဝဲဒၣ်တၢ်ကလုၢ် လၢတၢ်သူစှၤလီၤဝဲဒၣ် အဝဲတၢ်သ့ၣ်တဖၣ်အံၤန့ၣ်လီၤ. မ့ၢ်တၢ်ကစီၣ်ခီၣ်ထံးတခါ, ဒီးတၢ်ကစီၣ်ခံခါတခါန့ၣ် လၢစကဲဒီးမိၢ်ယွၤဒ်ကန့ၣ်နီၤ, အဝဲ သုးမီၤစိရိၤအသိလ့ၣ်လၢအတီဝဲဒၣ် ကဘီယူၤသိ, တီဒီးကဘီယူၤသိမ့ၢ်ဂ့ၤဒီး တီဝဲဒၣ် တၢ်ဂုၤဂၤသ့ၣ်တဖၣ်န့ၣ်နီၤ PDF သ့ၣ်တဖၣ် ထုးအီၤလၢမ့ၣ်ပိၢ် ခဲလၢာ်ယဲၢ်ဘျီ, အဃိသတးဒီး အဝဲသုးမီၤစိရိၤ ကဘီယူၤသိဟးဂီၤဝဲဖးအါန့ၣ်လီၤ. ဒီးတၢ်ကစီၣ်သၢမံၤတမံၤ, တၢ်ကစီၣ်သၢမံၤတမံၤန့ၣ် လၢဒဝဲၢ်တကပၤ လီလိ ကီၢ်ဆၣ်ဖဲန့ၣ် လီလိကီၢ်ဆၣ်ဖဲန့ၣ်န့ၣ် အဝဲ ပျူစောထီးလၢမ့ၢ်ဒၣ် သုးမီၤစိရိၤအပျဲၢ်တဒူၣ်န့ၣ်နီၤ, အဝဲဟဲဒိးဝဲဒၣ်ချံတဘ့ၣ်, ဒီးဖဲန့ၣ်န့ၣ် PDF သ့ၣ်တဖၣ်န့ၣ် အဝဲ ထုးအီၤဒီးမ့ၣ်ပိၢ် ဒီးမၤန့ၢ်ကွံာ်ဝဲ တၢ်စုလီၢ်ခီၣ်ခိၣ်သ့ၣ်တဖၣ်အံၤန့ၣ်လီၤ. ဒ်မ့ၢ်ဒၣ်ကျိၣ်စ့မ့ၢ်ဂ့ၤနီၤ, တၢ်ထံဖှံနၢ်ဒ့မ့ၢ်ဂ့ၤ, ဒီး phone မ့ၢ်ဂ့ၤနီၤ, တၢ်သ့ၣ်တဖၣ်အံၤနီၤ, အဝဲ PDF မၤန့ၢ်ဝဲဒၣ်န့ၣ်လီၤ. အဝဲလၢဒဝဲၢ်တကပၤလၢလီလိ ကီၢ်ဆၣ်တကပၤန့ၣ်နီၤ, အမ့ၢ်ဒၣ်တၢ်ကစီၣ်လၢတနံၤညါလၢယပာ်ဖျါသုန့ၣ်လီၤ. တၢ်ကစီၣ်ဒုးအါမးဘၣ်ဆၣ် ပာ်ဖျါပာ်စၢၤပှဲၤလီၤ. တၢ်ဘျုးဒိၣ်မး.